ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်. သနာ်က့ဒ်လဲၣ်ဒ်လဲၣ် တၢ်ကစီၣ်သ့ၣ်တဖၣ်အံၤဒီး ကမ့ၢ်တၢ်ကစီၣ်လၢ ပသ့ၣ်ညါဝဲဒၣ်လၢပပှၤကလုာ်ကညီဖိသ့ၣ်တဖၣ်အတၢ် ဘၣ်တဂၢၢ်တၢ်တတၢာ်တနါတၢ်ဖှီၣ်တၢ်နး တၢ်ဂ့ၢ်တၢ်ကျိၤတၢ်ကစီၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲခံပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢတပတီၢ်န့ၣ် ဘၣ်ထွဲဘၣ်ဃးဝဲလၢသုးက့တၢတၢ်ဒုးကစီၣ်ကဒီး, ပသ့ၣ်ညါလၢတၢ်လဲၤထုးဝဲသုးမီၤစိရိၤအပှၤဒီးမ့ၣ်ပိၢ် လၢလ့မ့ၣ်အူ, အဝဲမီၤစိရိၤပှၤလဲၤဟံးတၢ်ဘံၣ်တၢ်ဘၢလ့မ့ၣ်အူကျဲဖီခိၣ်န့ၣ် ဒီးပသ့ၣ်ညါလၢမီၤစိရိၤသုးန့ၣ်သံဝဲခံဂၤ ဒီးအဝဲဒၣ်ဘၣ်ဒိဝဲသၢဂၤဒ်န့ၣ်မ့ၢ်နီၤ တၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ပကပာ်ဖျါထီၣ်ဘၣ်ဃးတၢ်ဂ့ၢ်တၢ်ကျိၤတဲသကိးဘၣ်ဃးဝဲဒၣ်သုးက့သၢတကပၤ ဘၣ်ဃးလၢကမျၢၢ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် အိၣ်ကဲထီၣ်သးကဒီးအဂ့ၢ်မ့ၢ်နီၤ, အဝဲလၢတၢ်အိၣ်ကဲထီၣ်သးလၢဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. KNU ဒူသထူကီၢ်ရ့ၣ်လၢအမ့ၢ်ဝဲဒၣ်သထူကီၢ်ဆၣ်လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤန့ၣ် တၢ်လီၢ်ဖဲကိးဝဲဒၣ်လၢကယံာ်ဖဲအဝဲ ကယံာ်လ့စ့ၣ်သဝီမ့ၢ်နီၤ, ကယံာ်လ့စ့ၣ်သဝီ ဖဲန့ၣ်ပသ့ၣ်ညါဝဲဒၣ်လၢ လ့မ့ၣ်အူအကျဲလၢစၢဃီၤသးဝံတကူၣ်ဒီးမီၣ်လမၠဲၣ် အဝဲဘၢၣ်စၢၤ ပသ့ၣ်ညါလၢမီၤစိရိၤ စုဒုၣ်စုတီၤဖီလာ်သူဝဲဒၣ်လ့မ့ၣ်အူဝဲန့ၣ်န့ၣ် လ့မ့ၣ်အူအကျဲလၢ မီၤစိရိၤအပှၤလၢဟံးဝဲတၢ်ဘံၣ်တၢ်ဘၢန့ၣ် ဘၣ်တၢ်လဲၤထုးဒီးမ့ၣ်ပိၢ်အဃိအပှၤသံဝဲဒၣ်ဖဲန့ၣ် ခံဂၤဒီးဘၣ်ဒိဝဲသၢဂၤအဂ့ၢ်န့ၣ်လီၤ. ဆၢကတီၢ်ဖဲလါယူၤ 16 သီ 2025 အနံၤန့ၣ် ကဘၣ်ဝဲဒၣ်ဖဲဂီၤခီ 6 နၣ်ရံၣ်တခီ အဆၢကတီၢ်န့ၣ် မီၤစိရိၤအပှၤလၢ အဝဲ အပှၤန့ၣ်ကမ့ၢ်ဝဲဃုဂၤလၢအဟးဆှၣ်ဝဲဒၣ်ကျဲတၢ်ဘံၣ်တၢ်ဘၢတဖၣ်န့ၣ် KNU KNLA သုးက့နီၣ်ဂံၢ်တၢ စုဒုၣ်စုတီၤဖီလာ် သထူကီၢ်ဆၣ် PDF အပှၤတဖၣ်လဲၤဒိးဃာ်ဝဲဒီးမ့ၣ်ပိၢ် ဒီးတဲာ်ပိဝံၤ ခိးထုးကထၢဝဲဒီးမ့ၣ်ပိၢ်အဃိ သုးမီၤစိရိၤသုးဖိသံဝဲဒၣ်တဘျီဃီန့ၣ်တဂၤ ဝံၤဒီးအပှၤန့ၣ်ခဲလၢာ်ဘၣ်ဒိဝဲလွံၢ်ဂၤ ဃ့ၢ်ပူၤဖျဲးအသးတဂၤ ခီပညီဃုဂၤမ့ၢ်နီၤ. ဒီးပှၤလၢအဘၣ်ဒိလွံၢ်ဂၤအကျါန့ၣ် တၢ်သ့ၣ်ညါလၢက့ၤသံကဒါက့ၤဝဲလၢတၢ်ဆါဟံၣ်ကဒီးတဂၤန့ၣ်လီၤ. ဒီးမီၤစိရိၤပှၤတဖၣ်အံၤ အသကိးဟဲထီၣ်လူၤထၢက့ၤအဝဲသ့ၣ်ဘၣ်ဒိဘၣ်ထံး အဝဲဖဲအဝဲသ့ၣ်ဘၣ်ဒိဆၢကတီၢ် သကိးသ့ၣ်တဖၣ်ဟဲလူၤထီၣ်က့ၤအဝဲသ့ၣ် ဒီးတၢ်သ့ၣ်ညါလၢဘၣ်တၢ်ဆှၢဝဲသ့ၣ်ဆူသထူကမျၢၢ်တၢ်ဆါဟံၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကဲထီၣ်သးခီဖျိလၢအဝဲဒၣ် မီၤစိရိၤအပှၤန့ၣ် ဟံးဝဲဒၣ်ကျဲတၢ်ဘံၣ်တၢ်ဘၢမ့ၢ်နီၤ. ဒီးကမျၢၢ်တနီၤနီၤဒုန့ၣ် တၢ်လၢမီၤစိရိၤန့ၣ် အဝဲမၤတၢ်သ့ဒီပုၢ်ဒီဝဲၢ်နီၤ, အဝဲသ့ၣ်န့ၣ် ဘၣ်ပျဲတၢ်ဘၣ်ဒီးကမျၢၢ်တနီၤနီၤဒုန့ၣ် ယံာ်လၢငါလၢကမျၢၢ်တနီၤနီၤန့ၣ် ခီပညီအိၣ်မးသးအိၣ်မူယိယိဖိလီၤ အဝဲဒၣ်လူၤဘၣ်ဝါတဒူၣ်န့ၣ် ကမျၢၢ်လၢ ကီၢ်ပယီၤန့ၣ် အိၣ်ဒီးဒူၣ်လူၤဘၣ်ဝါတမါဘၣ်န့ၣ်မ့ၢ်နီၤ. အိၣ်တနံၤဂီၢ်တနံၤဂီၢ် မ့ၢ်အီၣ်ဟးဃုဂီၢ်ဆၣ်အံၤန့ၣ်လီၤ ပှၢ် စဲးသးဒီးထဲကူဒီး ဆ့ကၤနီၤ အဝဲမၤထီၣ်ပယၤသးဒီး မတၤတၢ်တဖၣ်န့ၣ် ကိးလူၤဘၣ်ဝါလီၤ. အလိၣ်အကါတအိၣ်မတၤတအိၣ်ဘၣ်န့ၣ် ဒီးထံၣ်ဝဲဒၣ်လၢပှၤမၤတၢ်န့ၣ်တဘၣ်ဘၣ်နီၤ, ကဲဝဲဒၣ်လၢပှၤမၤတံာ်တာ်ကမျၢၢ်တၢ်လဲၤတၢ်က့ၤအကျဲ သနာ်က့တၢ်လၢသုးမီၤစိရိၤန့ၣ် ဒ်သိးတၢ်ထံၣ်ကမၣ်ကအိၣ်ထီၣ်လၢပှၤတၢ်ပၢၢ်ဆၢသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်သူဝဲဒၣ်ကမျၢၢ်အတၢ်လဲၤတၢ်က့ၤလ့မ့ၣ်အူမ့ၢ်ဂ့ၤ, ဒီးဟးမၢဝဲဒၣ်ကမျၢၢ်အကါမ့ၢ်တုၤလၢပှၤမ့ၢ်မၤလီၤဒ်န့ၣ် ပှၤတနီၤထံၣ်ဝဲလၢ ပှၤတဒူၣ်မၤဟးဂီၤတၢ်ဒ်န့ၣ် မီၤစိရိၤတမၤဟးဂီၤဘၣ်. သနာ်က့န့ၣ် လၢမီၤစိရိၤ မၤအၢမၤသီတၢ်ခးသံတၢ်န့ၣ် အဝဲသ့ၣ်န့ၣ်တထံၣ်ဘၣ်နီၤ. တၢ်လၢအကီကတၢၢ်န့ၣ် ကီကတၢၢ်န့ၣ် ပကတဲလူၤဘၣ်ဝါတဖၣ်န့ၣ် ခီပညီဒ်သိးဟီၣ်ခိၣ်ဃိးတၢ်လီၢ်နီၤ, ဒ်သိးဟီၣ်ခိၣ်ဃိးဝဲတၢ်လီၢ်ကဲဒ်သိး မန္တလေးတိုင်း အဝဲဒၣ်ဒ်သိး အဝဲဒၣ်ခါန့ၣ် နကွၢ်ဒ်ကိးပသူကိးပတီၤနီၤ, တနီၤနီၤပှၤတဖၣ်န့ၣ် ဂဲၤဆၢထၢၣ်ဃုာ်ဒီးသုးမီၤစိရိၤခဲလၢာ်လီၤ. ပမ့ၢ်ကွၢ်တၢ်ဒူသူၣ်ဒူသးတကပၤဒီး အဝဲသ့ၣ် တၢ်ဒဲးဘးဘၣ်အဝဲသ့ၣ်ပှၢ်နၢ်တၢ်လီၤမ့ၢ်နီၤ, သံလီၤကထၢလၢတၢးဖီလာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤလၢဂဲၤဆၢထၢၣ်ဃုာ်ဒီးသုးမီၤစိရိၤ ဆီၣ်ထွဲသုးမီၤစိရိၤလီၤမ့ၢ်နီၤ. ဒီးပှၤလၢတဆီၣ်ထွဲသုးမီၤစိရိၤဘၣ် ပှၤလၢ တစဲးဝဲသုးမီၤစိရိၤအါတက့ၢ်လၢပှၤသူၣ်ဘီၣ်သးစၢ်ဘၣ်န့ၣ် ဃ့ၢ်ထီၣ်လၢတၢ်ချၢဒီးဟဲမၤတၢ်ပၢၢ်ဆၢအါလီၤ ပတဲသ့ဒ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် ကီၢ်ပယီၤပူၤန့ၣ် ခီဖျိလၢ မီၤစိရိၤအဂံၢ်အဘါသ့ၣ်တဖၣ်အိၣ်ဒံး ဒီးတၢ်ဂ့ၢ်ဝဲန့ၣ်အဖီခိၣ် ခီဖျိလူၤဘၣ်ဝဲသ့ၣ်တဖၣ်အိၣ်မ့ၢ်နီၤ. တဲဒ်န့ၣ်ဒီပုၢ်ဒီဝဲၢ်တဖၣ်နၢ်ပၢၢ်လီၤ. ပှၤလၢတၢ်လီၤပလိာ်ဃုာ်န့ၣ် မီၤစိရိၤတၢ်လီၤပလိာ်လီၤမ့ၢ်နီၤ. သနာ်က့ဒီးလၢမီၤစိရိၤတၢ်မၤတၢ်စုဆူၣ်ခီၣ်တကးအဖီခိၣ်အံၤန့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် ဒ်အံၤမ့ၢ်နီၤ. အဝဲဒၣ် KNU အဝဲကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ကီၢ်ရ့ၣ်ချၢၣ်လွံၢ်ထူၣ်နီၤ, ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်နီၤ မူကီၢ်ဆၣ်မ့ၢ်နီၤ, ဒီးအဝဲ မူကီၢ်ဆၣ်ဒီးတဲဝဲဒၣ်မ့ၢ်နီၤ လၢၢ်ဒိၣ်ကီၢ်ဆၣ်အပူၤန့ၣ် သုးမီၤစိရိၤနီၤ, သုးမီၤစိရိၤဟံးဆူၣ်တၢ်စိတၢ်ကမီၤအသုးသ့ၣ်တဖၣ်အံၤ ပာ်တၢ်ခးပနီၣ်လိၤလိၤဆူ ကမျၢၢ်တၢ်အိၣ်ဆိးအလီၢ်ဒီး ကမျၢၢ်တၢ်မၤဖံးအီၣ်မၤအီၣ်အလီၢ်ခီဖျိ အဝဲသ့ၣ်ဟဲတၢၤလီၤဝဲ drone မ့ၣ်ပိၢ် ခးလီၤကျိဖးဒိၣ်အဃိ ကမျၢၢ်လၢအတၢ်ကမၣ်တအိၣ်တဂၤသံဝဲတဘျီဃီ ဒီးဘၣ်ဒိဝဲခံဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤ 16 သီ 2025 နံၣ် လၢ KNU ကညီလီၢ်ခၢၣ်သးတၢ်ကစီၣ်န့ၣ်လီၤ. KNU ကီၢ်ဆၣ် KNU လၢၢ်ဒိၣ်ကီၢ်ဆၣ်နီၤ အပူၤဖဲ 2025 နံၣ် လါယူၤ 11 သီနံၤန့ၣ် တၢ်ကဲထီၣ်သးဒ်န့ၣ်လၢအပူၤကွံာ်လါယူၤ 11 သီနံၤန့ၣ် သုးကီၣ်ကးအံၤ မီၤစိရိၤအသုးမ့ၢ်နီၤ သုးကီၣ်ကးသုးကီၣ်ကဲ မီၤစိရိၤအသုးအံၤန့ၣ် ပသ့ၣ်ညါဝဲဒၣ်လၢ အဝဲအိၣ်လၢ အိၣ်ဆီလီၤအသးဖဲကိးဝဲဒၣ်လၢ ပ့စလုၣ် အိၣ်ဆီလီၤသးဖဲပ့စလုၣ် အသုးတြူးလၢ အသုးရ့ၣ်လၢအမ့ၢ်ဝဲဒၣ် ခလရ 264 အသုးရ့ၣ်သုးတဖၣ်အံၤ ခးလီၤဝဲကျိဖးဒိၣ် 120 မမ ခံဖျၢၣ်ဆူ ကိးဒၣ်လၢ ဖယါင့ၣ် တ့ၢ်သဝီ မုၢ်ထီၣ်တခီ ဖဲလါယူၤ 14 သီ နွါယံာ်ဆီသဝီအပူၤ ခးလီၤဃုာ်ဝဲစ့ၢ်ကီးဖဲန့ၣ် ကျိဖးဒိၣ် 120 မမ ခံဖျၢၣ်အဃိ သဝီဖိလၢအမံၤမ့ၢ်ဝဲ စီၤစိသူး 35 နံၣ်သံဝဲတဘျီဃီဒီး နီၣ်မၠၣ်ခ့ 65 နံၣ် ဘၣ်ဒိဝဲကျိဖးဒိၣ်န့ၣ်လီၤ. ဒီးသဝီဖိတနီၤတဲဝဲ မ့မ့ၢ်နီၣ်မၠၣ်ခ့နာ်က့အသံတဘျီဃီစ့ၢ်ကီးမ့ၢ်နီၤ ဒီးအဝဲဒ်န့ၣ် သနာ်က့ဒီးပတယာ်လီၤတံၢ်တဘၣ်ဘၣ် တၢ်ကစီၣ်တနီၤကွဲးလၢဘၣ်ဒိတနီၤတဲလၢသံ သနာ်က့ဒီးပှၤတနီၤတဲနီၣ်မၠၣ်ခ့နာ်က့သံစ့ၢ်ကီးမ့ၢ်နီၤ လၢ KNU အဝဲမူကီၢ်ဆၣ်ပူၤန့ၣ် ဖဲ 2025 နံၣ် လါယူၤ 6 သီနံၤန့ၣ် လါယူၤ 6 သီနံၤန့ၣ် သုးကီၣ်ကးဟံးစိတၢ်စိတၢ်ကမီၤတဖုအံၤန့ၣ် တဲဝဲဒၣ်မ့ၢ်နီၤ အသုးရ့ၣ်လၢအမ့ၢ်ဝဲ ခမရ 436 သုးတဖၣ်န့ၣ် ခးလီၤကဒီးဝဲကျိဖးဒိၣ် 120 မမ လွံၢ်ဖျၢၣ်ဆူ ကိးဒၣ်လၢ မၠၣ်ပက့ၤနီၤ ကိးဒၣ်မၠၣ်ပကိသဝီ sorry မၠၣ်ပကိသဝီန့ၣ်လီၤ. မၠၣ်ပကိသဝီန့ၣ်လီၤ. ဖဲန့ၣ်ဒုးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကွဲးဖျါဘၣ် ဒီးမၤကဒီးဝဲဒၣ်လၢလါယူၤထီၣ်ဝဲဒၣ် 8 သီအနံၤပူၤကွံာ်စ့ၢ်ကီးဖဲ 2025 န့ၣ် မီၤစိရိၤအသုးရ့ၣ်လၢအမ့ၢ်ဝဲဒၣ် 439 အသုးတဖၣ်စ့ၢ်ကီး ခးလီၤဝဲကျိဖးဒိၣ် 120 မမ လၢကိးဒၣ်အ့ယွၣ်လ့ၤသဝီတဖျၢၣ် ခးလီၤကျိဖးဒိၣ်ဒီး howitzer ဖဲအူၡံခ့ၣ်ဒီး အိပ့ၤဆူၣ်သဝီဘၢၣ်စၢၤ သၢဖျၢၣ် မီၤစိရိၤအသုးတဖၣ်လၢအိၣ်ဆီလီၤအသးဖဲ ကွံဆီဝၣ်အသုးတဖၣ် ခးလီၤကျိဖးဒိၣ် လၢအိပ့ၤဆူၣ်သဝီဒီး ငနွါ ကိးဒၣ်လၢငနွါစ့ၣ်သဝီအဘၢၣ်စၢၤ ဃိးဖျၢၣ်ဒီး ယ့တဲကိသဝီန့ၣ် သီခါဖၠၣ်ပူၤန့ၣ် ခးလီၤဝဲဖဲန့ၣ် သီခါဖၠၣ်ကရၢၢ်ပူၤသၢဖျၢၣ် သုးကီၣ်ကးသုးတဖၣ်အံၤ လၢအိၣ်ဆီလီၤတ့ၢ်အသးလၢ နၢ်တၢ်ကွံတကပၤစ့ၢ်ကီးန့ၣ် ခးလီၤဝဲကျိဖးဒိၣ်သၢဖျၢၣ် ဒီး drone မ့ၣ်ပိၢ်တဖၣ်ဟဲတၢၤလီၤဝဲဒၣ်လၢဆူသဝီပူၤ လၢအိပ့ၤဆူၣ်သဝီပူၤ သီခါဖၠၣ်ကရၢၢ်ပူၤဒီး တကးဒံးဘၣ် ခးလီၤကဒီးဝဲကျိဖးဒိၣ် 32 ဖျၢၣ်ဖဲ အိပ့ၤဆူၣ်သဝီ အူၡံကိသဝီ ငနွါစ့ၣ်သဝီဒီး အညါစူၤသဝီအပူၤ 34 ဖျၢၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ်လၢန့ၣ်အမဲာ်ညါ ဖဲ 2025 နံၣ်နီၤ တၢ်သ့ၣ်ညါလါယူၤ 9 သီဆၢကတီၢ်န့ၣ် မီၤစိရိၤသုးသ့ၣ်တဖၣ်အံၤ လၢအိၣ်ဆီလီၤအသးလၢနၢ်တၢ်ကွံတဖၣ် ခးလီၤဝဲကျိဖးဒိၣ် 120 မမ ဆူ ယ့လဲပယီၤသဝီပူၤခံဖျၢၣ်ဒီး ယ့လဲကညီသဝီပူၤတဖျၢၣ်အဃိ သဝီဖိလၢအအိၣ်လၢယ့လဲကညီသဝီပူၤ အမံၤမ့ၢ်စီၤထူသၣ် 24 နံၣ် ဘၣ်ဒိဝဲကျိဖးဒိၣ်အံၤန့ၣ်လီၤ. သနာ်က့လၢကညီတၢ်ကစီၣ်တၢ်ပာ်ဖျါပူၤဒုးတဲဝဲဒၣ်လၢ သံတဂၤလီၤမ့ၢ်နီၤ ကညီသံတဂၤ သနာ်က့တၢ်ကစီၣ်လၢ အဂၤမုၣ်ကီၤယဖးဝဲတခါန့ၣ် တဲတၢ်ကွဲးဖျါပူၤ တၢ်တဲဝဲဒၣ် တဲဝဲဒၣ်လၢ သံတဂၤတကးဘၣ်နီၤ သံတဘျီဃီန့ၣ်ခံဂၤဒ်န့ၣ် ခီယကကွၢ်လီၤတံၢ်ကတစဲးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒီး ပကတဲလၢအကျိၤဒ့အါဒီး နၤဟံးတၢ်ကစီၣ် ယဟံးတၢ်ကစီၣ်အဃိတၢ်မ့ၢ်နီၤ OK လံမ့ၢ်နီၤ စိဘံနအူတဲယၤမ့ၢ်နီၤ ခီပညီ တဲဝဲဒၣ် အဝဲ လ့တခါန့ၣ်နီၤ တဲဝဲဒၣ်လၢကမျၢၢ်ဒုး အသံဒုးခံဂၤနီၤ သနာ်က့အီၤဒုး ပတထံၣ်လၢပမဲာ်လီၤတံၢ်ဘၣ်ဒီး ယဆိကမိၣ်လၢဘူးတုစံမ့ၢ်တနီၤကသ့ၣ်ညါဝဲလီၤမ့ၢ်နီၤ. အဃိတၢ်န့ၣ် အဝဲ အဝဲဒၣ်ပတသ့ၣ်ညါလီၤတံၢ် တဲဝဲဒၣ်လၢမ့မ့ၢ်လၢ အဝဲအပိာ်ခွါတဂၤန့ၣ်ဒုးသံတဘျီဃီ ဒီးမ့မ့ၢ်လၢပိာ်မုၣ်တဂၤန့ၣ်ဒုး အတသံဘၣ်ဒ်န့ၣ် တၢ်ကွဲးဖျါပူၤ ဘၣ်ဆၣ်သနာ်က့ က့ၤကွၢ်ကဒါအံၤလၢတၢ်ကစီၣ်တနီၤနီၤကွဲးဖျါဝဲဒုးသံ ကဲထီၣ်သးလၢသံဝဲတဘျီဃီခံဂၤလၢာ်ဒ်န့ၣ်အဂ့ၢ်စ့ၢ်ကီးမ့ၢ်နီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢသုးက့သၢ လၢလၢၢ်ဒိၣ်ကီၢ်ဆၣ်ဒီးမူကီၢ်ဆၣ်ဟီၣ်ကဝီၤပူၤဖဲန့ၣ်မ့ၢ်နီၤ. OK ဒီပုၢ်ဒီဝဲၢ်နီၤ အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢ နီၢ်မၠၣ်ခ့န့ၣ် အိၣ် 65 နံၣ်မ့ၢ်နီၤ. မ့မ့ၢ်လၢစီၤစိသူအီၤဒ်န့ၣ် သံတဘျီဃီ, မ့မ့ၢ်နီၢ်မၠၣ်ခ့အီၤဒ်န့ၣ် တနီၤနီၤတဲသံတဘျီဃီ တနီၤနီၤတဲလၢဘၣ်ဒိပတယာ်လီၤတံၢ်တဘၣ်ဘၣ်ဒ်န့ၣ်. OK နီၤ မ့ၢ်တသံဘၣ်ဒီးဂ့ၤဝဲလီၤ. အဝဲမ့ၢ်ပတဆၢသံစ့ၢ်ကီးဘၣ်နီၤ. ခွံတလါပှၢ်ပူၤမ့ၢ်နီၤ, တသံဘၣ်ဒီးပတဲကမၣ်ပူၤလၢသံဒီးကမ့ၢ်တၢ်ဂ့ၢ်ကီတခါနီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်တနံၤညါထဲအံၤလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤလီၤတိၢ်လီၤဆီတအိၣ်ဘၣ်. အိၣ်ဒၣ်လၢပှၤလဲၤဘျၢလီၤက့ၤဝဲဒၣ်ဖုဘိၣ်မံၤအမါမ့ၢ်နီၤ, အဝဲမ့ၢ်တ့ၢ်ဝဲ ကရၢခိၣ်ဒီးဘၣ်တၢ်လဲၤခူၣ်လီၤပာ်ဘၢလီၤက့ၤအီၤ, ယဆိကမိၣ်ဝဲလဲၤပာ်ဘၢလီၤက့ၤဝဲလၢကၠီၣ်တဲၣ်ကီၢ်လီၤမ့ၢ်နီၤ. နီၢ်နီၢ်ဒီး မ့ၢ်သ့မ့ၢ်ဘၣ်န့ၣ် ဘၣ်တၢ်က့ၤပာ်ဂၢၢ်ပာ်ကျၢၤ ဘၣ်တၢ်ခူၣ်လီၤဝဲဒၣ်လၢ အဝဲကညီကီၢ်မ့ၢ်နီၤ, ပမ့ၢ်တဲတၢ်ကတိၤလၢလၢန့ၣ် သနာ်က့ဒီးတၢ်တကျိးပျုၤဝဲလၢဒ်လၢအဖိအဃိဒီး ဘၣ်ဟးခူၣ်လီၤက့ၤဝဲလၢပှၤကီၢ်မ့ၢ်နီၤ. OK ဒ်လဲၣ်ဒ်လဲၣ်ဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်, အဂုၤအဂၤလီၤတိၢ်လီၤဆီဒုးတအိၣ်နီတမံၤဘၣ်. တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်လီၤဆီတမံၤမံၤအီၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤဒီးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. အိၣ်န့ၣ်ဟါနၤလၢခဲလၢာ်.